အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ လါအ့ဖြ့ၣ် 16 သီ 2025 တၢ်ကစီၣ်တၢတဘိမ့ၢ်နီၤ, သမူသကိးသ့ၣ်, တဟါညါအံၤဒုး တၢ်ကစီၣ်ခိၣ်တီအိၣ်တဘုၣ်ထံၣ်ညါနီၤ, တၢ်တဘိအံၤန့ၣ် တၢ်ကစီၣ်ခိၣ်တီအိၣ်သၢထံၣ်လွံၢ်ထံၣ်ညါ, ဒီးယဂုာ်ကျဲးစၢးတဲအီၤဂ့ၤတၢ်လၢအချ့ကဲး ဘၣ်မနုၤတၢ်ကစီၣ်ခိၣ်တီမ့ၢ်အါန့ၣ် ပတဲအီၤထီ ဒီးပကတဲနီၢ်သးဒ်သိးလၢပကနၢ်ပၢၢ်အီၤသ့အဂီၢ်မ့ၢ်နီၤ, ပထွဲထီၣ်ဝဲဒၣ်လၢကဘၣ်ဃးဝဲဒၣ်လၢ Ukraine အတၢ်ဒုးလဲၤလဲၤလီၤ ဒီးကဘၣ်ဃုာ်စ့ၢ်ကီးဝဲဒၣ်ဒီး Russia မၤလဲၢ်ထီၣ်ဝဲဒၣ် အသးဆူ အဝဲဒၣ် Indo-Pacific တၢ်ဂ့ၢ်တခါလၢ ဘၣ်ဃးဝဲဒၣ်ဒီး Indonesia နီၤ, Indonesia ဒီး အဝဲ Australia တၢ်ဘၣ်ကိၢ်ဘၣ်ဂီၤသ့ၣ်တဖၣ်န့ၣ်လီၤ. ဖဲဖဲအံၤန့ၣ်နီၤ သမူသကိးနီၤ, ပိာ်ထွဲထီၣ်ခံလၢတနံၤညါအံၤ အဝဲ ဖဲမဟါကအု ပှၤတဂၤတဲဝဲဒၣ်လၢ တဲဝဲ နတဲတၢ်ကစီၣ်န့ၣ် မ့ၢ်နဝံၤဖးဒၣ် မ့ၢ်နတဲတၢ်ကစီၣ်လဲၣ်တဲဝဲ, တသ့ၣ်ညါတၢ်ဘၣ်ဟးတဲနၢ်စူၤတၢ်တဲဝဲ, ဒီး မုၢ်မဆါတနံၤညါအံၤ တၢ်ကစီၣ်သ့ၣ်တဖၣ်လၢယကွၢ်န့ၢ်အီၤ ယဖးန့ၢ်အီၤ ယဃုန့ၢ်အီၤန့ၣ် နကဟးရှဲးတၢ်ပဲာ်ထံနီၤဖး ဟးရှဲးတပူၤဒီး တၢ်ပဲာ်ထံနီၤဖးဘၣ်ပၣ်တစဲးတစဲးဒီး တၢ်ပဲာ်ထံနီၤဖးအိၣ်မးလီၤ နနၢ်ပၢၢ်ဝဲဒၣ် တၢ်ဂ့ၢ်တၢ်ကျိၤန့ၣ် အဂ့ၤဒိၣ်ထီၣ်နီၤ. ဘၣ်မနုၤအဃိလဲၣ် တၢ်ကတဲတၢ်ကစီၣ်ကဲထီၣ်တဘိတဘိန့ၣ် ဘၣ်ကွၢ်ညါမဲာ်ဖံနါဖံ ဟဲတဲညါခိၣ်တဘှဲလီၤခၣ်ဘှဲလီၤ, ဒီးတဲဒ်လဲၣ်တဲနၢ်စူၤတၢ်တသ့ၣ်ညါတၢ်ဘၣ်ဒီး အန့ၣ်ခါဒ်တယာ်တဘၣ်လၢၤဘၣ်မ့ၢ်နီၤ, တၢ်ပှၤကညီတၢ်ကီတၢ်ခဲတဂၤတမ့ၢ်လီၤ, မၤတဘၣ်ဘၣ်နီၤ, တၢ်မၤအိၣ်ပဘၣ်မၤလီၤ, တၢ်တဲအိၣ်ဘၣ်တဲလီၤ ပကတဲန့ၢ်လိာ်သး ပိာ်ထွဲထီၣ်ခံတနံၤညါအံၤ Ukraine တၢ်ဒုးန့ၣ် မူသကိးသ့ၣ် တၢ်ဒုးဆူၣ်တလီၤနီၤ, ခဲခဲန့ၣ် Ukraine Russia ခးလိာ်သးဆူၣ်မး မူသကိးသ့ၣ်, ခးလိာ်သးဆူၣ်န့ၣ် အဝဲလၢ ဘၣ်ဃးလၢတၢ်ဟးဂူာ်ဟးဂီၤအဂီၢ်သ့ၣ်တဖၣ် ယတဘၣ်သးရှဲအါဘၣ်ဝဲ ပကတဲဒ်မးလၢခးလိာ်သးဆူၣ်အဖီခိၣ်န့ၣ်ဒီး ခဲခဲန့ၣ် ဘၣ်ဃးလၢ Odesa နီၤ, Odesa န့ၣ် ဘူးဝဲဒၣ်လၢပီၣ်လဲၣ်သူန့ၣ် အဝဲဒၣ် Ukraine ခး Russia, Russia ခး Ukraine, ဒီးတနံၤညါအံၤ အဝဲခးလိာ်သးလၢ drone န့ၣ် တနံၤနံၤန့ၣ် ခးလိာ်သး drone န့ၣ် အဘ့ၣ်တကယၤတကယၤဘျဲၣ်မ့ၢ်နီၤ, Ukraine နာ်က့တကဘုးဘၣ်နီၤ, ခးကၠိဝဲဒၣ်ဆူ Sumy လၢအဝဲဒၣ် Russia ကီၢ်မိၢ်ပှၢ်ပူၤလၢ North Korea ဟဲတီန့ၢ်အီၤမျိာ် stock ဃာ်တၢ်ဖိတၢ်လံၤအလီၢ်ကိဒီးမ့ၢ်နီၤ, စုကဝဲၤကိဒီးန့ၣ် အူထီၣ်ကဲၤထီၣ်အါယးလီၤ. နမ့ၢ်လဲၤကွၢ်ဝဲဒၣ်လၢ ကလီၤဝါတၢ်ကစီၣ် channel န့ၣ် အကဲၤထီၣ်ဒီဒူၣ်ဒီထၢလီၤမ့ၢ်နီၤ, တမ့ၢ်ယတဟဲရှဲဘၣ် တၢ်ဂီၤဒိၣ်ဆူၣ်မဲာ်ကမံး အါတလၢ, ဒီးအဝဲ လၢတၢ်ဒုးဆူၣ်ဖီခိၣ်အံၤနီၤ ခးလိာ်သးဆူၣ်ကိးမုၢ်နံၤ စးထီၣ်ဝဲဒၣ်ဖဲ မဟါကအု န့ၣ်နီၤ, ဒ်သိးပတဲတၢ်ခံသီသၢသီ Russia ခးဝဲဒၣ် Ukraine ဆူၣ်မး Ukraine က့ၤခးခိၣ်ခံ, ဒီးလၢပှၤနာ်ကတၢၢ်ပှၤသံမဟါဖဲ30 ဘျဲၣ်အပူၤကွံာ်ခံသီအနံၤန့ၣ်လီၤ. ဒီးပှၤဘၣ်ဒိဝဲဒၣ်80 ဘျဲၣ် ခဲလၢာ်ခဲဆ့ 120 သံဘၣ်ဒိ အဖီခိၣ်န့ၣ် မ့ၢ်တၢ်နာ်ကတၢၢ်လၢတနံၣ်ညါအံၤမ့ၢ်ဧါ, အဖီခိၣ်န့ၣ်ဒီး အဝဲဒ်လဲၣ်ဒ်လဲၣ်ဂီၤန့ၣ်ဒီး ဒ်သိးပတဲန့ၣ်နီၤ နမ့ၢ်လဲၤကနၣ်ဝဲဒၣ်လၢ Donald Trump ဒုး interview အသးလၢတၢ်ကစီၣ်န့ၣ် တဲဒၣ်လၢအဝဲဒၣ် Air Force ကဘီယူၤပူၤမ့ၢ်ဂ့ၤန့ၣ် အါတက့ၢ်ပာ်ဒ့ၣ်ပာ်ကမၣ်ဝဲဒၣ် Ukraine လီၤ. ဒီးခဲခဲန့ၣ် Ukraine န့ၣ် အသ့ၣ်ညါဝဲဒၣ်လၢ ဘၣ်ဃးလၢတၢ်မုၢ်လၢ်လၢတၢ်စုတၢ်ကဝဲၤလၢ တၢ်ကမၤစၢၤလၢကီၢ်အမဲရကၤန့ၣ် တမ့ၢ်လၢလိၣ်မုၢ်လၢ်အါအါလၢၤဘၣ်. ဒီးလီၤစှၤလီၤစှၤထီၣ်လံ ဒီးလၢ Joe Biden ပာ်ဃာ်ဝဲတခါန့ၣ်န့ၣ် ပာ်တ့ၢ်ဝဲတရၢန့ၣ်န့ၣ် လၢအဝဲဒၣ်ခဲခဲအံၤအစဲးလဲၤဒံးအသးန့ၣ် လီၤစှၤလီၤစှၤထီၣ်လံမ့ၢ်နီၤ လၢအသီန့ၣ်တမ့ၢ်ကဟဲလၢၤဘၣ်. အဖီခိၣ်န့ၣ်ဒီး Ukraine န့ၣ်တလီၤဆီလၢၤဘၣ် ဃ့ပှ့ၤဝဲဒၣ် အမဲရကၤတၢ်စုတၢ်ကဝဲၤမ့ၢ်နီၤ. သနာ်က့ အဝဲ Donald Trump ဘုးဘၣ်အီထီ ဆါတတဲဘၣ် တဆါတတဲဘၣ် သနာ်က့ အဝဲဘုးဘၣ်အီထီမ့ၢ်နီၤ. ဒီးအဝဲမၤသးကဲအံၤ ခီဖျိသးလၢခဲခဲန့ၣ်နီၤ အဝဲ defense သ့ၣ်တဖၣ်န့ၣ် တဂ့ၤအါအါဘၣ်. အဝဲတအိၣ်ဝဲဒၣ်ဂ့ၤဂ့ၤအါအါလၢ Ukraine အဂီၢ်လၢၤဘၣ်အဃိသတးဒီး တၢ်ခးလီၤအီၤဒီးကမျၢၢ်ဖိဘၣ်ဒိဘၣ်ထံးမ့ၢ်နီၤ. Defense မ့ၢ်အိၣ်လၢပှဲၤဟီဒ်န့ၣ်ဒီး တလိၣ်ထဲန့ၣ်ညါဘၣ်. အဝဲကဒီသဒၢအီၤဒီးကကိညၢ်ဒိၣ်မ့ၢ်ဧါ အဃိသတးန့ၣ် Ukraine လိၣ်ဘၣ်ဝဲဒၣ် defense အါမးန့ၣ်လီၤ. ဒီး ပတဲလၢသိၣ်မှံၤလၢ Euro ဒ်ဟ့ၣ်လီၤက့ၤ ပူၤကွံာ်ဒီးအမဲရကၤဟ့ၣ်လီၤက့ၤ မ့ၢ် HIMARS မ့ၢ်အဝဲဒၣ် Patriot ဧါ မတၤသ့ၣ်တဖၣ်န့ၣ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် အဝဲ Ukraine တဲဝဲဒၣ်ကဲကဲအံၤ မ့မ့ၢ်ဒ်န့ၣ်ဒီး နတဟ့ၣ်ယၤဘၣ်ဆိမ့ၢ်နီၤ. ခဲခဲအံၤန့ၣ် Ukraine တဲဝဲဒၣ် အတဲဝဲဒၣ် Donald Trump မ့ၢ်နီၤ အတဲဝဲဒၣ်အမဲရကၤန့ၣ်လၢ welcome ဝဲမ့ၢ်ယါ ဟဲကွၢ်ဝဲဒၣ်လၢနမဲာ်တၢ်ချံ ဟဲကွၢ်နကထံၣ်ဘၣ် ဒီးဘၣ်ဃးလၢနတအဲၣ်ဒိးမၤစၢၤတၢ်စုတၢ်ကဝဲၤဘၣ်သ့ၣ်တဖၣ်န့ၣ် ဖီခိၣ်ဒီးအမဲရကၤကီၢ်ဒီး ခီဖျိသးလၢအဝဲအီၤဒ်တ့ဆါတၢ်စုတၢ်ကဝဲၤမ့ၢ်ယါ ခါခါတမျိုးမျိုး အကလုာ်လုာ်ကဘီယူၤ အမ့ၢ်မျိာ် အမ့ၢ် defense အအၢသ့ၣ်တဖၣ်န့ၣ်ဒီး Ukraine အီၤဒ်တၢ်လၢအလိၣ်ဘၣ်ဒိၣ်ကတၢၢ်ခဲန့ၣ် defense လၢကဒီသဒၢဝဲဒၣ်အကီၢ်မူကပိာ်လိၤကသ့အဂီၢ်လၢကဒီသဒၢအဝဲဒၣ် ပှၤထံဖိကီၢ်ဖိကမျၢၢ်ဖိအဂီၢ်န့ၣ် မ့မ့ၢ်ဒ်န့ၣ်ဒီး ဆါန့ၢ်ယၤန Patriot န့ၣ် 14 စိ Ukraine ဃ့ပှ့ၤဝဲဒၣ်အမဲရကၤ Patriot န့ၣ် 14 စိဒီး ကလီၤလၢဝဲဒၣ်က့အမဲရကၤ dollar အကကွဲၢ် ဃိးကလးဒီး ပကထိဒီးလဲၣ် ကလီၤလၢဝဲဒၣ်အမဲရကၤ dollar န့ၣ် ဃိးကလးဒီးလွံၢ်ကထိမ့ၢ်နီၤ. အမဲရကၤ dollar 804,000 န့ၣ်လီၤ. အဝဲန့ၣ်န့ၣ် ဖးအါညါနီၤ တမူတကိးနီၤ လၢအဝဲ Ukraine လိၣ်ဘၣ်ဝဲဒၣ် Patriot န့ၣ် 14,000 န့ၣ်လီၤ. အကကွဲၢ် 804,000 ဝဲလဲၣ်ခီဒီး Patriot 14,000 န့ၣ် လီၤလၢဝဲဒၣ် အကကွဲၢ် 15,000 ဝဲ sorry တဲဒၣ်ကမၣ်မ့ၢ်နီၤ ဝံသးစူၤလီၤနီၤ အဝဲဒၣ်အကကွဲၢ် 15,000 လၢအမဲရကၤ dollar လၢဃ့ပူၤဝဲဒၣ် Patriot 14,000 န့ၣ်လီၤ. ဒီးဖဲဖဲန့ၣ် စးထီၣ် Donald Trump စးထီၣ်ဘှံးပှၤအီထီဒီးလံနီၤ တဲဝဲဒၣ်လံ နလီၢ်ကီၢ်ထဲတၢ်စုတၢ်ကဝဲၤ နလီၢ်ကီၢ်ထဲ defense လီၤ နလီၢ်ကီၢ်မၤတၢ်ဒုး နသ့ၣ်ညါလီၤ နသးလံတကံ နမၤတၢ်ဒုးတနၢၤဘၣ် နလီၢ်ကီၢ်ဒံး ဒီး တဲလဲၤတဲက့ၤဒီး ဒ်သိးပတဲန့ၣ်နီၤ အဝဲအတၢ်န့ၣ်က့ၤကတၢၢ်လၢ Joe Biden လီၤ. တၢ်ဒုးန့ၣ် Joe Biden တၢ်ဒုးဝဲဒၣ် တမ့ၢ်သးတၢ်ဒုးဘၣ် ခဲကဲသးဘၣ်ဟဲဝံထီၣ်ယီၤထီၣ်က့ၤ ဒီး နမ့ၢ်ပာ်လီၤသးလၢနကံၢ်နစီအိၣ် နတဲနကမၤဝံၤတၢ်ဒုးဒီး နမၤတကဲထီၣ်စ့ၢ်ကီးဘၣ်. အဖီခိၣ်န့ၣ်ဒီး Joe Biden အတၢ်ဒုးယါတဝဲ ပှၤအါဂၤသ့ၣ်ညါဝဲဒၣ်လၢ Russia invade ဝဲဒၣ် Ukraine ဒီး Russia စးထီၣ်တၢ်ဒုး Russia မၤတၢ်ဒုး Ukraine ဒီဒၢသး အဃိဒီဖျၢၣ်သ့ၣ်ညါလၢ အဝဲဒၣ် Donald Trump တဂၤလီၤ တဲဝဲဒၣ်လၢ Joe Biden အဝါ မ့ၢ် Joe Biden အတၢ်ဒုး ဆၢကတီၢ်လၢလွံၢ်ပူၤကွံာ်လွံၢ်နံၣ်န့ၣ် တဲဝဲဒၣ် တၢ်မ့ၢ်တလံၣ်အီၤ နမ့ၢ်ဖးဝဲဒၣ်ဖဲန့ၣ်ကထံၣ်လီၤမ့ၢ်နီၤ တၢ်မ့ၢ်တလံၣ်အီၤလီအီၣ်ဝဲဒၣ်မဲသ့ၣ်တဖၣ်ဘၣ်န့ၣ်မ့ၢ်နီၤ သးကဲဘၣ်ကီၢ်ခိၣ်န့ၣ် တၢ်ဒုးမးတကဲထီၣ်ဘၣ်တဲဝဲဒၣ် က့ၤတဲဝံၤတဲဝီၤဒၣ်ဒီး ခီပညီတအိၣ်လၢၤဘၣ် နီၢ်ကီၢ်န့ၣ်မ့ၢ်နီၤ အဝဲတဲဝဲဒၣ်က့လီၤ အဃိန့ၣ် Ukraine နလီၢ်ကီၢ်ဒီယုၢ်ဒီး တၢ်စုတၢ်ကဝဲၤ နလီၢ်ကီၢ်ဒီး defense လဲၤလိာ်ဘၣ်မနုၤလဲၣ် နဒုးတၢ်တနၢၤဘၣ်ဒီး တမ့ၢ်ဧါ နဘၣ်သးဒုးလဲၤလိာ် နကဲဝဲဒၣ် problem မ့ၢ်နီၤ နကဲဝဲဒၣ် problem အမိၢ်ပှၢ် နကဲဝဲဒၣ်တၢ်ဂ့ၢ်ကီအမိၢ်ပှၢ်အခိၣ်သ့ၣ်န့ၣ်လီၤ. ယဆိကမိၣ်သးတၢ်တဖျၢၣ်န့ၣ် မ့ၢ်လဲၤတဲဝဲလၢ Putin နီၤ တတဲဘၣ် အဝဲလဲၤတဲလၢ Ukraine ဒီးဘၣ်မနုၤဃိတၢ်ဘၣ်သးတဲ Ukraine ကီၢ်ခိၣ်ဒီးတဲ Ukraine လီၤနီၤ တဘၣ်သးတဲဝဲဒၣ်လၢ Putin ဘၣ် တဲဝဲတဘူၣ်ဘၣ် Putin န့ၣ်နီၤ တဲဝဲဒ်အံၤတဘူၣ်ဘၣ် တဲဝဲတဘူၣ်ဝဲလၢတၢ်ဂ့ၢ်မနုၤလီၤဒီး ပတသ့ၣ်ညါဘၣ်မ့ၢ်နီၤ နခါန့ၣ် ပကွၢ်လၢတၢ်အိၣ်သးဖီခိၣ်ဒီး ပသ့ၣ်ညါလီၤ ပနၢ်ပၢၢ်လၢအဝဲမၤသးဒ်ခံဝဲဒၣ်လၢ Russia တစဲးတစဲးအဖီခိၣ်န့ၣ်မ့ၢ်နီၤ ဒီးလၢတၢ်တစဲးအဖီခိၣ်န့ၣ်ဒီး အဝဲ ဆါတဆါသ့ၣ်ညါဘၣ် သနာ်က့ဒီး ပနၢ်ဟူဘၣ်လၢတနံၤညါအံၤ အဝဲ ဘၣ်မနုၤဃိလဲၣ် ကီၢ် Germany အီၤန့ၣ် ခဲကဲအီၤဒီး အကဲဘၣ်လၢတၢ်ဆီတလဲဝဲဒၣ် ပဒိၣ်ပပှၢ်ဖၢမုၢ်မ့ၢ်နီၤ ကီၢ်ခိၣ်လၢကထီၣ်သီတဂၤလၢပကိးဝဲဒၣ် အဝဲဒၣ် PCD party လၢပကိးဝဲဒၣ် Friedrich Merz မ့ၢ်နီၤ Friedrich Merz န့ၣ် တဲလီၤဝဲဒၣ်လံလၢ ကဟ့ၣ်လီၤဝဲဒၣ် Ukraine Taurus မ့ၢ်နီၤ Taurus န့ၣ် အကဲဒၣ်တခါအံၤ မျိာ်ခါအံၤဖးဒိၣ်ကံနီၤ မျိာ်တခါန့ၣ် ခးတၢ်န့ၣ်တုၤလၢကံလိ 500 600 ညါ ဒီးတမ့ၢ်ထဲခးတၢ်ယံၤ ခးတၢ်ယံၤတခါဘၣ်မ့ၢ်နီၤ အခးတၢ်ဘျၢ ဘီဒုဒီး အကဲဝဲဒုၣ်ဒါ radar သ့ၣ်ဖီၣ်တန့ၢ်ကြီကြီဘၣ်မ့ၢ်နီၤ အကဲတၢ်စုထီၣ်ဝဲလၢအဂ့ၤပတီၢ်ထီဒီး ပတီၢ်ထီန့ၢ်ဒံးဝဲဒၣ်အမဲရကၤစုကဝဲၤတနီၤဒံး တဲဝဲဒၣ်က့န့ၣ်မ့ၢ်နီၤ ဖဲလဲၣ်တနီၤလဲၣ်တသ့ၣ်ညါဘၣ် နကတဲဝဲဒၣ်န့ၣ်ဒီးဖးဂ့ၤညါဒီး Ukraine န့ၣ် ဃ့ဖးယံာ်လံ ဃ့ဝဲဒၣ်တနံၣ်ခံနံၣ်သၢနံၣ်လၢအဝဲဒၣ် ကီၢ်ခိၣ်အိၣ်လါၡိကၠိန့ၣ် နကိးလၢကီၢ်ခိၣ်အိၣ်လါၡိအီၤဒီး ခဲကဲကဘၣ်စံၣ်လီၤလၢကီၢ်ခိၣ်လီၤမ့ၢ်နီၤ အခိၣ်လၢလံၤဂၤန့ၣ်ဒီး ကထီၣ်ဝဲဒၣ်လၢအသီ ခဲကဲ အဝဲသ့ၣ်အဘၣ်လၢဆီတလဲဝဲဒၣ်ပဒိၣ်ပပှၢ် တီၣ်ထီၣ်လိာ်သးလီၢ်လၤဖၢမုၢ်အီၤဒီးတၢ်တရှဲတလဲဒံးဘၣ် သနာ်က့ဒီးတုၤလၢအဝဲဒၣ် Friedrich Merz လၢအကဲဝဲဒၣ်ကီၢ်ခိၣ် Germany သီတဂၤ မ့ၢ်ထီၣ်ဆ့ၣ်နီၤဝဲဒၣ်လၢ လီၢ်ဆ့ၣ်နီၤမျးကယၤပှဲၤပှဲၤလံဘျီဒီး ကစးထီၣ်ဆှၢန့ၢ်ဝဲဒၣ် Ukraine Taurus ခါအံၤန့ၣ်လီၤ. Ukraine န့ၣ် အတ့ထီၣ်ဒီးကစၢ်မျိာ်နီၤ အတ့ထီၣ်ဝဲဒၣ်ကစၢ်မျိာ်န့ၣ် လၢယူၤတၢ်န့ၣ်တုၤလၢကံလိ 1000 ညါ ဘၣ်မနုၤဃိလဲၣ် ခဲကဲ Ukraine တ့ခီခီခးခီခီ အဝဲတ့ခီခီ test ခီခီမ့ၢ်နီၤ သနာ်က့ဒီးကလူၤဝဲဒၣ် Germany အတၢ်န့ၣ်တချုးဘၣ် Germany အီၤဒီးတ့တၢ်စုထီၣ်ဖးယံာ်လံနီၤ အဝဲဒၣ် ပာ်ဃာ်ဝဲဒၣ်လီၢ်ဘၣ်ကျဲဘၣ်စတီၤဃာ်န့ၣ် မ့မ့ၢ်လၢ Ukraine အတ့ခီခီခးခီခီ အဝဲတဲတ့ခီခီ test ကွၢ်ခီခီဒ်ဒီး ခးတၢ်န့ၣ်တုၤလၢကံလိ 1000 အိၣ် သနာ်က့မ့ၢ်ဘျၢထဲလဲၣ်ဘျၢထဲလဲၣ် အဘၣ်သ့ၣ်သ့ၣ်လူၤဝဲဒၣ် Germany အ Taurus ခါအံၤခံတချုးဘၣ် အဝဲအံၤတၢ်တဂၤအံၤမ့ၢ်နီၤ အဝဲ Germany ကီၢ်ခိၣ်အသီပကိးဝဲဒၣ်လၢ Friedrich Merz န့ၣ်တၢ်တဂၤအံၤန့ၣ်လီၤ. ဒီးအဝဲဒၣ်န့ၣ် တဲဝဲဒၣ်လၢကဟ့ၣ်လီၤဝဲဒၣ် Ukraine လၢမ့ၢ်ထီၣ်ကီၢ်ခိၣ် အဝဲတပျံၤ Russia ဘၣ် လၢညါဂၤန့ၣ် အပျံၤ Russia မ့ၢ်နီၤ ဆၢတဘူၣ်ဘၣ် Ukraine ဃ့နာ်က့ ဆၢတဘူၣ်ဘၣ် မ့ၢ်ဆၢတခဲကမ့ၢ် Russia ကကိၢ်လိာ်ထီၣ်ဒၣ် Russia ကသးပှၢ်ထီၣ်ဒီး ကဘၣ်ကွၢ်ဆၢၣ်မဲာ်ဒၣ် နးထီၣ်ဒီး မ့ၢ်အလ့ၣ်ဂၤဒ်တပျံၤဘၣ် လ့ၣ်ဂၤဒ်ဆၢလီၤ. ဘၣ်မနုၤဃိလဲၣ် ကဘၣ်ဆၢ အလီၢ်ဝဲဒၣ်လၢကဘၣ်ဆၢန့ၢ် Ukraine သးလၢကဒီသဒၢသး ကထိဝဲဒၣ်ပှဲၤကန့ၢ်ဝဲဒၣ်အဂီၢ်မ့ၢ်နီၤ ဘၣ်မနုၤဃိလဲၣ် Ukraine ခးကၠိဒၣ်လၢ Russia အကီၢ်ပူၤန့ၣ် တမ့ၢ်လၢအဝဲ အိၣ်ဒီးတၢ်ပာ်သးလၢအဲၣ်ဒိးဟံးပှၤကီၢ် တမ့ၢ်ဒ်သိးလၢ Russia ဟဲဟံးဝဲဒၣ် Ukraine အကီၢ်ဘၣ်. ဘၣ်မနုၤဃိလဲၣ် တၢ်စုတၢ်ကဝဲၤအိၣ်အလီၢ်ဖဲလဲၣ် ပာ်ဃာ်ဝဲဒၣ် stock ဖဲလဲၣ် drone ဖဲလဲၣ် Ukraine မ့ၢ်သ့ၣ်ညါန့ၣ် Ukraine ပျၢ်လီၤဝဲဒၣ်အမျိာ်န့ၣ် မၤဟးဂီၤဝဲဒၣ်မ့ၢ်နီၤ မၤဟးဂီၤဆိဝဲ မ့ၢ်တမၤဟးဂီၤဘၣ်န့ၣ်ဒီး အဝဲဒၣ်တၢ်တရၢန့ၣ် ကဟဲခးနၤဒီး အဃိန့ၣ် အဝဲခးဆိဝဲ ထဲတနံၤညါအံၤန့ၣ် ခးဝဲဒၣ် ကိၤဒီးတဘျုးဖျၢၣ်ညါလၢ Russia တၢ်န့ၣ် လၢအဝဲဒၣ် North Korea ဟဲဆီလီၤ ဟဲစၢၤန့ၢ်အီၤကျိချံမျိာ်တရၢန့ၣ်မ့ၢ်နီၤ အူထီၣ်ကဲၤထီၣ်ဒီဒူၣ်ဒီထၢလီၤ. Ukraine ခးဝဲမ့ၢ်ဘၣ်ဝဲဒၣ်လၢတၢ်ပာ်စုကဝဲၤအလီၢ် ကျိချံအလီၢ်မျိာ်အလီၢ်န့ၣ် ကဲၤထီၣ် ဂီၢ်မုၢ်ဂီၢ်ပၤလီၤ. တဒ်သိးလၢခးတၢ်ယိယိဆူ အကဲလၢတၢ်ပျီပူၤမ့ၢ်ဂ့ၤ လၢတၢ်လီၢ်လၢအဝဲဒၣ်ယိယိဘၣ်မ့ၢ်နီၤ ခးဝဲဒၣ်မ့ၢ်ဘၣ်လၢစုကဝဲၤလီၢ်န့ၣ် ကဲၤထီၣ်အူထီၣ်အါယၤသံ ဒီးပှၤဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးန့ၣ်လီၤ. တခါ အဃိသတးဒီးမ့ၢ်အမဲရကၤဒီး Donald Trump ဒီးမ့ၢ်ကဆါန့ၢ် Ukraine အတဆါဒီး ပတသ့ၣ်ညါဘၣ်နီၤ မ့ၢ်လီၢ်ကီၢ်စ့ဒီးကဆါဝဲလၢအသး မ့ၢ်တလီၢ်ကီၢ်စ့ဘၣ်ဒီး အတဆါဝဲဘၣ်န့ၣ်မ့ၢ်နီၤ ဘၣ်မနုၤဃိလဲၣ်တၢ် အကစၢ်ဟီဒုဒီး ဒွးမ့ၢ်ဆါတံၢ်တံၢ်ဒီး ခဲကအုဒီးတၢ်ဒုးတဝံၤလၢနီတဘျီဘၣ်ဟီဒီး တဆါဘၣ်ဒီးလ့န့ၣ်ဂၤဒီးတၢ်ခးလီၤဒီးကမျၢၢ်ဖိသံ မၤဒ်လဲၣ်နီၤ အဝဲ Ukraine ဒၣ် ဒီသဒၢအသးဒီး တမ့ၢ်လၢ Ukraine ဒီးမၤတၢ်ဒုး အဝဲ Russia လဲၤဒုးအီၤဒီး Russia လဲၤဒုးအီၤန့ၣ် အခီၣ်ထံးခါန့ၣ် Russia ဟ့ၣ်ဝဲဒၣ် reason န့ၣ်လၢ မုၢ်ထီၣ်ယၤ မုၢ်ထီၣ်ဒုဒီး အိၣ်ဝဲဒၣ်ဒီးပှၤ Russia ဖိလၢကတိၤဝဲဒၣ် Russia ကျိာ် အိၣ်ဝဲဒၣ်ဒီး Russia သွံၣ်အဃိန့ၣ် အဝဲဒၣ်ဘၣ်သူၣ်ဘၣ်သးဝဲဒၣ်လၢ Russia ကလဲၤပၢအီၤ Putin ကလဲၤပၢအီၤဒီးလဲၤဒုးဝဲ တၢ်ဒုးတမ့ၢ် တမ့ၢ်တခးန့ၣ်မုၢ်ထီၣ်ခးတုၤလၢဝ့ၢ်ခိၣ်လၢ Kyiv န့ၣ် တၢ်န့ၣ်တဘၣ်လၢၤဘၣ်မ့ၢ်နီၤ သဲးသဲးလီၤလၢအဝဲကဟံးပှၤကီးလီၤမ့ၢ်နီၤ အဃိသတးန့ၣ်ဒီး သမူသကိးသ့ၣ်နနၤယၤပှၤပမ့ၢ်အိၣ်လၢ Ukraine အလီၢ်န့ၣ်မ့ၢ် Russia ဟဲဒုးလံ ပကလဲၤပာ်စု ပကလဲၤပဲာ်ပစုလီၤ ပတဲ ဟံးအီၤ ဟံးအီၤယကီၢ် ဟံးယကီၢ်ခိၣ် ဟံးယဝ့ၢ်ခိၣ် ဟံးလီၤခဲလၢာ် ပကတဲအီၤကဲန့ၣ် ယဆိကမိၣ်သးလၢပှၤတတဲကဲန့ၣ်နီတဂၤဘၣ် အမဲရကၤနာ်က့ အဝဲမ့ၢ်ဘၣ်တဂၢၢ်တၢ် ယဆိကမိၣ်သးလၢ အတလဲၤပဲာ်စုဒီးတဲဝဲ ဟဲဟံးအီၤ ဟဲဟံးယ Washington ဟဲဟံးယဟံၣ်ဝါ ယဆိကမိၣ်သးလၢပှၤတမၤနီတဂၤဘၣ်တၢ်တခါန့ၣ်မ့ၢ်နီၤ ပှၤမ့ၢ်မၤဒီးဘၣ်ဒီးပှၤဆိးက့ဖးနးလံ ပှၤနီၢ်နီၢ်ကတဲဒီးဝဲ ယဝ့ၤဖးတၢ်ဒီး ယမ့မ့ၢ်ဝ့ၤဖး အဒိမ့မ့ၢ်ဘၣ်ဖုးလၢတၢ်ဝ့ၤဖးနာ်က့ တကမၣ်ဘၣ် မ့ၢ်တၢ်လၢအဘၣ်လီၤတၢ်တခါအံၤမ့ၢ်နီၤ တူၢ်လိာ်သ့သ့တသ့ၣ်ညါဘၣ် အဝဲအံၤလၢတၢ်မၤအသးနီၤ သနာ်က့ဒီး Trump ဒီး stay အဝဲဒၣ် punish ဝဲဒၣ် stay ပာ်ဒ့ၣ်ပာ်ကမၣ်ဒီး complain ဝဲဒၣ်လၢ Ukraine အကီၢ်ခိၣ်န့ၣ် မ့ၢ်ဝဲဒၣ် problem အမိၢ်ပှၢ်န့ၣ်လီၤ. သ့ၣ်ညါလၢၤဘၣ် ဖဲလၢနမ့ၢ်တသ့ၣ်ညါဝဲဒၣ် problem အမိၢ်ပှၢ်ဖဲလဲၣ်ဒုဖဲလဲၣ်ဂၤန့ၣ် နဘှါတၢ်ဂ့ၢ်ကီတဘၣ်ဘၣ် solution နဃုတဘၣ်ဘၣ် တမူကီးသ့ၣ် တၢ်နတသ့ၣ်ညါ အဝဲအသူဖဲလဲၣ်ဒုဝါဖဲလဲၣ်ဒု နမ့ၢ်သ့ၣ်ညါဒုဒီး နကလဲၤဝဲဒၣ်လၢ target လိၤလိၤဒီး နဘှါတၢ်ဂ့ၢ်ကီကဘၣ်န့ၣ် ခဲကဲဘၣ်နတသ့ၣ်ညါဒီး နကလဲၤဘှါကဲလဲၣ်မ့ၢ်ဧါ အသူဖဲလဲၣ်ဒုဖဲလဲၣ် အဝါဖဲလဲၣ်ဒုမး နကွၢ်နတယာ်မးတဘၣ်ဒီး အဝဲန့ၣ် တၢ်ဂ့ၢ်ကီဖးဒိၣ်ညါ တမူကီးသ့ၣ် ပကလဲၤဝဲဒၣ်ဆူမဲာ်ညါတခါ ဒီး ဆူမဲာ်ညါတခါန့ၣ် ပိာ်ထွဲထီၣ်အခံလၢ ယကတဲဝဲဒၣ်ပိာ်ထွဲထီၣ်အခံလၢ Indonesia တကဲးဖိနီၤ Indonesia န့ၣ် တမူသကိးသ့ၣ်အဝဲ ကဲ ပတဲဝဲဒၣ် Ukraine Russia တၢ်ဒုးနီၤ အဝဲအံၤ အဖီခိၣ်န့ၣ်ဒီး အဝဲအံၤ နကထံၣ်ဝဲဒၣ်နီၤ Russia ဒီး မဟါတနံၤန့ၣ် Russia ပျဲလီၤဝဲဒၣ်ခၢၣ်စးလဲၤလီၤဟးဝဲဒၣ်ဆူ အဝဲဒၣ် Jakarta လၢ Indonesia အဝ့ၢ်ခိၣ်မ့ၢ်နီၤ လဲၤထံၣ်လိာ်သးဒီး Indonesia ခိၣ်နၢ် ခဲခဲအံၤန့ၣ်နီၤ တမူသကိးသ့ၣ် ပကွၢ် ပမ့ၢ်ကွၢ်လၢတၢ်ကစီၣ်ခဲခဲ ပ follow ဝဲဒၣ်တၢ်ကစီၣ်အဖီခိၣ်န့ၣ် နထံၣ်ဝဲဒၣ်လၢ အမဲရကၤန့ၣ် ဂုာ်ကျဲးစၢးဝဲဒၣ် Donald Trump နီၤ ပတဲတ့ၢ်မးလၢ Donald Trump န့ၣ် ဂုာ်ကျဲးစၢးဝဲဒၣ် ဖူလဲၤဝဲဒၣ် Russia အသးနီၤ Putin အသး တဲဝဲတဘူၣ်ဘၣ် ကျိဝဲခိၣ်ဘူၣ်ဘၣ် မနုၤမတၤ ဒ်သိးလၢ ကမၤအါထီၣ်တၢ်အဲၣ်တၢ်ကွံဧါ ကမၤဂ့ၤထီၣ်ဝဲဒၣ် တၢ်ဖံးတၢ်မၤ မ့ၢ်တၢ်လီၢ်ခံန့ၣ် မၤခူသူၣ်တၢ်မံၤမံၤဧါ ပတသ့ၣ်ညါစ့ၢ်ကီးဘၣ် မ့ၢ်နီၤ တၢ်ခါန့ၣ် ပတသ့ၣ်ညါပတတဲဘၣ် သနာ်က့န့ၣ် တၢ်လၢအလီၤတံၢ်တခါန့ၣ် ပထံၣ်ပကွၢ်ဝဲဒၣ်ဖျါရှဲရှဲလီၤလၢ အဝဲဒၣ် အမဲရကၤကီၢ်ခိၣ် Donald Trump ခံဂၤန့ၣ် အဲၣ်ဒိးမၤဂ့ၤထီၣ်တၢ်ရ့လိာ်မုာ်လိာ် အဲၣ်ဒိးဒီသူၣ်ဒီမုာ်ဝဲဒၣ်ဒီး Russia ဒီးကမၤသကိးဝဲဒၣ်မုၢ်ကျိၤဝဲၤကွာ်ဂ့ၤထီၣ်မနုၤမတၤမ့ၢ်နီၤ ဒီးနီၣ်ဂံၢ်ခံတမံၤန့ၣ် ပသ့ၣ်ညါဝဲဒၣ်လၢအဝဲန့ၣ် အဲၣ်ဒိးထုးဖးစ့ၢ်ကီးဝဲဒၣ်အီၤဒီးတရူး သနာ်က့န့ၣ် တမူတကိးသ့ၣ် အဝဲတညီဘၣ် ဖဲလၢအဝဲဟူးဂဲၤဖၢမုၢ်န့ၣ်ဒီး အဝဲဒၣ် Russia န့ၣ် မၤတၢ်မနုၤလဲၣ် ခဲအံၤန့ၣ် Russia န့ၣ် မၤအါထီၣ်ဝဲဒၣ် ဒ်သိးလၢနကထံၣ်ဝဲဒၣ်နီၤ အဝဲဒၣ်ထံကီၢ်တနီၤနီၤန့ၣ် ဟးဃုအီၤတမူတကိးမ့ၢ်နီၤ ဘၣ်သ့ၣ်သ့ၣ်ထံကီၢ်လၢအဖိဆံးအိၣ်ဝဲဒၣ်လၢမုၢ်ထီၣ် Indo-Pacific လၢ Asia မုၢ်ထီၣ်သ့ၣ်တဖၣ်န့ၣ် နသူအီၤကသ့တမံၤ မ့မ့ၢ်နာ်က့ထံကီၢ်လၢအဖှီၣ်အဂ့ၤတကဲဒ်ဝဲဒၣ်န့ၣ် အဝဲအတၢ်ဘျုးတၢ်ဖှိၣ်အိၣ်က့ၤ တခါလၢလီၢ်ခါလၢလီၢ် ကလဲၤဟီၣ်ဆိ South Africa န့ၣ် တၢ်ဘျုးတၢ်ဖှိၣ်ကအိၣ်တမံၤယဲ သနာ်က့ဒီးအဝဲလၢနထံၣ်ဝဲဒၣ်မ့ၢ်နီၤ Indonesia န့ၣ် အဝဲဃ့ဝဲဒၣ် Russia န့ၣ်လၢ ကလဲၤဆီလီၤန့ၢ်ဝဲဒၣ်အသုးကလံၤမ့ၢ်နီၤ air base လၢ Indonesia အတၢ်လီၢ်တတီၤ လၢအဝဲဒၣ်ကိးဝဲဒၣ်လၢမတၤလဲၣ် ပၤကူမ့ၢ်နီၤ ဝ့ၢ်ပၤကူ ကဘီယူၤပျီဝ့ၢ်ပၤကူ လၢ Indonesia အကိး ဒီးမၤသးကဲအံၤ တၢ်လၢဝ့ၢ်ပၤကူတၢ်လီၢ်တတီၤအံၤဟီဒ်န့ၣ် တဲဝဲဒၣ်လၢ အကၠီစုယံၤဒီး Australia အသုးတၢ်လီၢ် ကိးဝဲဒၣ်လၢ Darwin န့ၣ် ဝ့ၢ် Darwin န့ၣ် ထဲအကံလိ1200 န့ၣ်လီၤ. မ့မ့ၢ်ကဲန့ၣ်ဟီဒီးအတမုာ်ဘၣ်မ့ၢ်နီၤ မ့မ့ၢ်ကဲန့ၣ်ဟီဒီးအဝဲတမုာ်ဘၣ် အဖီခိၣ်န့ၣ်ဒီး Australia အိၣ်ဒီးတၢ်သံကွၢ်သံဒိးဘၣ်ဃးဝဲဒၣ်လၢ Indonesia မ့ၢ်ဂ့ၤ ဆူ Indonesia မ့ၢ်ဂ့ၤ ဒီးလၢအဝဲဒၣ် Russia မ့ၢ်ဂ့ၤနီၤ why မ့ၢ်နီၤ ဘၣ်မနုၤအဃိလဲၣ် ဒီးနကွၢ်တကပၤဟီဒုဒီး Indonesia န့ၣ် အဲၣ်ဒိးမၤဝဲဒၣ်သရၣ်လၢ Russia ဒီး Russia န့ၣ် လၢနဂီၢ်ဒၣ် အဲၣ်ဒိးမၤအါထီၣ်ပာ်စၢၤအသးလံမ့ၢ်နီၤ ဃုဝဲဒၣ်အသိၣ်အမုာ်စ့ၢ်ကီး ဒီးလၢတၢ်ဒ်အံၤဖီခိၣ်ဒီး မ့ၢ်တဲအီၤဒုဒီး မၤသ့ဧါမၤသ့ နလဲၤတြီတသ့ဘၣ် Australia ကလဲၤတဲ နမၤတဂ့ၤ နဟဲကၠီၤဝဲဒၣ် Russia ကဘီယူၤ နတဲတသ့စ့ၢ်ကီးဘၣ် ဘၣ်ဆၣ်သနာ်က့လၢတၢ်ဘၣ်ဂ့ၤဂူာ်န့ၣ် အိၣ်ထီၣ်ဝဲဒၣ်လၢခီဖျိသးလၢ စံးတၢ်န့ၣ်ဒီး ဝ့ၢ်ပၤကူကဘီယူၤပျီ Russia အဝဲဒၣ် air base အသုးကလံၤမ့ၢ်အိၣ်ဆီလီၤသးဖဲန့ၣ် ဒီးကကွၢ်လီၤဝဲဒၣ်အမဲာ်ဒီး Australia အဝ့ၢ်ကိးဝဲဒၣ် Darwin လၢအဝဲဒၣ် တၢ်လီၢ်တတီၤလၢကိးဝဲဒၣ် air base လၢတူၢ်လိာ်ဝဲဒၣ်အမဲရကၤကဘီယူၤ အမဲရကၤသုး တၢ်ဟူးတၢ်ဂဲၤသ့ၣ်တဖၣ်န့ၣ် ထဲ1200န့ၣ်ဒီး ကွၢ်လီၤမဲာ်တမုာ်ဘၣ်မ့ၢ်နီၤ. အဃိန့ၣ် Australia န့ၣ် တအဲၣ်ဒိးဝဲလၢတၢ်ကဲထီၣ်က့န့ၣ်ဘၣ်. ဒီးအဝဲဒၣ် ခဲခဲဒီးအိၣ်ဝဲဒၣ်လၢတၢ်ဃု တၢ် investigate ဒီးတၢ်ဃုသ့ၣ်ညါဖီခိၣ် ဒီးသံကွၢ်ဝဲဒၣ်ဆူ Dmitry နီၤ တၢ်တဂၤအံၤ ဒီး တၢ်လၢ Russia ဟီဒ်န့ၣ် ထီဘိန့ၣ် တဲဝဲဒၣ်လၢ နဘၣ်ပာ်သူၣ်ပာ်သးဝဲဒၣ်လၢပှၤကၠီၤညါဝဲဒၣ်တၢ်ကစီၣ်သ့ၣ်တဖၣ်န့ၣ် အိၣ်ဝဲဒၣ် misleading မ့ၢ် တၢ်ကစီၣ်လၢအတမ့ၢ်တတီဘၣ်န့ၣ် အိၣ်ဒီဒူၣ်ဘၣ်ဃးဝဲဒၣ်လၢ Russia တၢ်ဖံးတၢ်မၤဒီးကီၢ်တဘ့ၣ်ဘ့ၣ် ဘၣ်ဆၣ်သနာ်က့န့ၣ် မ့မ့ၢ်ဝဲဒၣ်လၢ Indonesia ဃ့ဝဲဒၣ် Russia အကဘီယူၤအသုး အဝဲဒၣ်အသုးကလံၤလဲၤဆီလီၤသးလၢအကီၢ်ဖဲပကိးဝဲဒၣ်ဝ့ၢ်ပၢ်ကူန့ၣ် ခီဒ်န့ၣ် ဘၣ်ဃးလၢတၢ်ဂ့ၢ်တခါန့ၣ် တဲဝဲဒၣ်သးတတဲဘၣ်မ့ၢ်နီၤ သးတအဲၣ်ဒိးတဲဘၣ် သးတအဲၣ်ဒိး explain ဘၣ် သးတအဲၣ်ဒိးတဲဖျါဘၣ်မ့ၢ်နီၤ စံးတၢ်န့ၣ်ဒုး အကဘၣ်အိၣ်ဝဲဒၣ်လံ ဘၣ်မနုၤအဃိလဲၣ် ခဲခဲန့ၣ် ဖျါသးလၢ Russia ပျဲလီၤဝဲဒၣ်အပှၤလဲၤတဲသကိးဝဲဒၣ်ဒီး Indonesia ဒီးမနုၤမတၤမ့ၢ်နီၤ အဃိသတးဒီး ပကကွၢ်ဒီးစ့ၢ်ကီးဝဲဒၣ် အဝဲတၢ်ဘၣ်ဂုာ်ကအိၣ်ထီၣ်ဝဲဒၣ်ဆူ Australia ဒီး Indonesia ပကတဲလဲၣ် တၢ်ဘၣ်ဂုာ်ကအိၣ်ထီၣ်ဖဲလၢဆူမဲာ်ညါဒီး ပတသ့ၣ်ညါဘၣ်မ့ၢ်နီၤ လၢအဝဲတခါဒ်န့ၣ် ပတဲဘၣ်နီၤသး ဒီးပကလဲၤဝဲဒၣ်ဆူမဲာ်ညါတခါနီၤ တမူတကိးသ့ၣ် ဘၣ်ဃးဝဲဒၣ်လၢ Ukraine အကဘီယူၤလီၤတဲာ်မဟါတဘ့ၣ်န့ၣ် ပှၤသံတဂၤန့ၣ် သံတပှၢ်တၢၢ်လီၤ ပှၤနီၣ်ကဘီယူၤတဂၤန့ၣ် အဝဲအညါဘီလီၤ နံၣ် 20 ဘျဲၣ်လီၤ ဒီးတၢ်ကစီၣ် confirm ဝဲဒၣ်လီၤတံၢ်လီၤဆဲးလံ ဒီးလၢတၢ် investigate ဝဲဒၣ်အဖီခိၣ်န့ၣ် ဖျါသးလၢ အဝဲ Russia န့ၣ် သူဝဲဒၣ် တၢ်ပီးတၢ်လီသူဝဲဒၣ် တၢ်စုတၢ်ဝဲၤတဘျုးမျိုးညါလၢကခးလီၤတဲာ်ဝဲဒၣ် အဝဲဒၣ် Ukraine အကဘီယူၤ F-16 တဘ့ၣ်မ့ၢ်နီၤ သူဝဲဒၣ် defense သ့ၣ် သူဝဲဒၣ် S-400 မ့ၢ်နီၤ အဝဲဒၣ် Russia air defense S-400 က့ၤ သူဝဲဒၣ်မျိာ်က့ၤ သူဝဲဒၣ် radar က့ၤ သူတၢ်တဘျုးမံၤညါလၢ change ဝဲဒၣ် Ukraine အကဘီယူၤလီၤတဲာ်မဟါတဘ့ၣ်န့ၣ်မ့ၢ်နီၤ အဃိသတးန့ၣ်ဒီး Ukraine တခီပၤနီၤ အကီၢ်ခိၣ် Zelenskyy တဲဝဲဒၣ်လၢ ကဘီယူၤလီၤတဲာ်တဘ့ၣ်န့ၣ် ပှၤအိၣ်လၢအလီၢ်ခံ behind န့ၣ် မ့ၢ်ဝဲဒၣ် Russia န့ၣ်လီၤ. တမ့ၢ်လၢအဝဲသ့ၣ်ကစၢ်ကစၢ်ခးလီၤတဲသး ခီပညီန့ၣ် မ့ၢ်ဝဲဒၣ် Russia ခးလီၤတဲာ်ဝဲဒၣ် အကဘီယူၤသပှၢ်ကတၢၢ်လီၤမ့ၢ်နီၤ. အဝဲဒၣ်ခီပညီတၢ်ကစီၣ်န့ၣ် confirm ဝဲဒၣ်လီၤတံၢ်လံ လၢသပှၢ်ကတၢၢ်လီၤ Russia ခးဝဲဒၣ်န့ၣ်လီၤ. န့ၣ်တခါ ဘၣ်ခဲန့ၣ် ပိာ်ထွဲတၢ်ခံတမူတကိးသ့ၣ် ပကတဲသးစဲးဖိ ဘၣ်ဃးလၢခဲခဲအံၤနီၤ အဝဲအံၤပှၤနီၣ်ကဘီယူၤဖိတၢ်တဂၤမ့ၢ်နီၤ အညါဘီလီၤနီၤ ဒိၣ်တၢ်ဂ့ၤမး ဒိၣ်တၢ်စဲမးနကွၢ်အံၤနီၤ နာ်က့ဒီးမၤတဘၣ်ဘၣ် လၢထံကီၢ်ပှၤကလုာ်အဂီၢ်ဒီး အဝဲကဲထီၣ်ဝဲဒၣ် hero လံ. ဒီးခဲန့ၣ် ပကတဲန့ၢ်လိာ်သးလၢ တၢ်ကစီၣ်လၢအကိးဝဲဒၣ် open source မ့ၢ်နီၤ တၢ်လၢ open source န့ၣ် အဝဲ အဲကလံး တၢ်ကရၢကရိတဖုလၢအကဲဝဲဒၣ် အဝဲမၤဝဲဒၣ်တၢ်ကစီၣ် ခိၣ်ထံဝဲဒၣ်တၢ်ကစီၣ်မ့ၢ်နီၤ အကိးဝဲဒၣ်လၢ OSC open source နီၤ ဒီးတၢ်ကစီၣ် Reuters ပာ်ဖျါဝဲဒၣ်ဒ်အံၤ ခဲန့ၣ် အဝဲတဲဘၣ်ပှၤလီၤတံၢ်လီၤဆဲးလၢ အဝဲသ့ၣ် confirm ဝဲဒၣ်လၢ North Korea ဒီး Russia တၢ်မၤသကိး စးထီၣ်လၢ Russia ဒုးတၢ်ဒီး Ukraine န့ၣ် ပှၤလၢအမၤစၢၤနီၣ်ဂံၢ်တၢ တၢ်စုတၢ်ဝဲၤန့ၣ် မ့ၢ်ဝဲဒၣ် Iran, နီၣ်ဂံၢ်ခံမ့ၢ်ဝဲဒၣ် North Korea, မ့မ့ၢ်လၢတရူးဟီဒုးမၤစၢၤလိၤလိၤ တမၤစၢၤလိၤလိၤ, ဘၣ်ဆၣ်နာ်က့လၢသိဒုးပှ့ၤစၢၤအီၤန့ၣ် န့ၢ်က့ၤစံးဘှါယ့ဘၣ်ဂီၢ်ဒီးပှ့ၤတၢ်စုတၢ်ဝဲၤခးတၢ်သ့မ့ၢ်နီၤ. Anyway ဒ်လဲၣ်ဒ်လဲၣ်ဂ့ၤဟီဒုးဒီး ခဲခဲအံၤန့ၣ် အဝဲအံၤနီၤ North Korea တၢ်စုတၢ်ဝဲၤဟဲန့ၣ် မျိုးမျိုးဟဲဒီး ကါထဲအိၣ်ဒီးမျိာ်တရံးမ့ၢ်နီၤ. အဃိန့ၣ် အိၣ်အမျိုးမျိုးညါ အဝဲအံၤတၢ်ကစီၣ်လၢပကိးဝဲဒၣ် OSC နီၤ Open Source and Reuters တဲဖျါဝဲဒၣ်မ့ၢ်နီၤ. တဲဖျါဝဲဒၣ်လၢ စးထီၣ်လၢ Russia မၤတၢ်ဒုးဒီး Ukraine န့ၣ် မ့တမ့ၢ်လၢ North Korea အတၢ်မၤစၢၤဝဲလၢစုကဝဲၤဘၣ်န့ၣ်နီၤ Russia နာ်က့န့ၣ် ဒုးတၢ်တန့ၢ်တုၤလၢမုၢ်မဆါတနံၤညါဘၣ်. တနံၤနံၤခး drone တနံၤနံၤခးမျိာ်န့ၣ် စုကဝဲၤသ့ၣ်တဖၣ်န့ၣ် ဟဲဒီဒူၣ်ဒီထၢလၢ North Korea လီၤ. တၢ်ဂ့ၢ်တခါအံၤ Donald Trump အိးထီၣ်ကိာ်ပူၤတံၢ် အိးထီၣ်နီတထံၣ်ဘၣ်. အတတဲနီတထံၣ်ဘၣ်နီၤ နီၢ်ကီၢ်အကဘၣ်တဲမ့ၢ်နီၤ anyway နမၤသ့တသ့န့ၣ် ဘၣ်တဲဖျါ တဲနီတထံၣ်ဘၣ် ဘၣ်တၢ်ဂ့ၢ်တခါအံၤ. ဒီးပှၤလၢအလူၤတၢ်ကစီၣ်သ့ၣ်တဖၣ်န့ၣ်ဒီး တဲဖျါဝဲဒၣ်လၢ ပတဲဒ်မးလၢ စးထီၣ်လၢစးထီၣ်န့ၣ် အဝဲ North Korea န့ၣ် အဆှၢန့ၢ်ဝဲဒၣ် Russia အတၢ်စုတၢ်ကဝဲၤန့ၣ်မ့ၢ်နီၤ အဘျီန့ၣ် 64 ဘျီ, တၢ်စု ပမ့ၢ်တဲလၢတၢ်စုတၢ်ကဝဲၤန့ၣ် အိၣ်အမျိုးမျိုးလီၤနီၤ, ကျိဖိအချံ, ကျိဖးဒိၣ်အချံ, အယဲၢ်, တၢ်တရၢန့ၣ်မ့ၢ်နီၤ လၢဟဲတီထီၣ်မုၢ်ကရၢန့ၣ် ပာ်က့ၤ, ဒီးသုးဒီးပာ်က့ၤ ဒ်သိးပတဲန့ၣ်မ့ၢ်နီၤ အိၣ်အမျိုးမျိုးလီၤ. အဖီခိၣ်န့ၣ်နီၤ 64 ဘျီန့ၣ် မ့မ့ၢ်လၢ container န့ၣ် တဲဝဲဒၣ်အိၣ်ဝဲဒၣ် တကလးဒီးဃုကထိဖျၢၣ်န့ၣ်လီၤ. ပမ့ၢ်တဲဒီတကတီၢ်စးထီၣ်လၢအဆှၢဝဲဒၣ်ဒီး တီထီၣ်ဝဲဒၣ်ဟဲခီဃီၤဝဲဒၣ်လၢချံ ဘၣ်မနုၤအဃိလဲၣ် နမ့ၢ်က့ၤကွၢ်လၢ Russia အကလံၤစိးတခီပၤန့ၣ် အမုၢ်ထီၣ်ကလံၤစိးတခီပၤန့ၣ်ဒီး အကီၢ်ဆၢဘူးလိာ်သးလီၤ အိၣ်လီၤဘၣ်ဟဲဒီဃီၤချံဒီး အိၣ်ဝဲဒၣ်ကံလိတကယၤလီၤနီၤ ပှၤတီထီၣ်လၢလ့ၣ်မ့ၣ်အူလီၤ ဟဲတီလ့ၣ်မ့ၣ်အူလီၤမ့ၢ်နီၤ ဟဲတီဃီၤလၢချံဘျီဒီးလဲၤဃီၤဝဲဒၣ်လၢလ့ၣ်မ့ၣ်အူကဲန့ၣ်မ့ၢ်နီၤ ဒီး 64 ဘျီ container တကလး 6000 ဒီး မ့ၢ်ဘၣ်တဲဒ်တစှၤစ့ၢ်ကီးဘၣ်နီၤ. ဒီးအဝဲဒၣ်မၤဝဲဒၣ်ဒ်အံၤဟီဒ်ဒီး ဒ်သိးပတဲန့ၣ် နီၣ်ဂံၢ်တၢမ့ၢ်ဝဲဒၣ်သိၣ်မှံၤတၢ်ဖီၣ်လီၤစုတၢ်အၢၣ်လီၤ သံဃုာ်မုၢ်ဃုာ်မၤစၢၤလိာ်သးမ့ၢ်နီၤ. ဒီးဘၣ်မနုၤဃိလဲၣ် နမ့ၢ်က့ၤကွၢ်ဂ့ၤ North Korea ဒီး Russia ခံကီၢ်ခံဘ့ၣ်လၢာ်န့ၣ်ဒီး ဘၣ်တၢ် sanction အီၤလၢကီၢ်မုၢ်နုာ် ဘၣ်တၢ် sanction အီၤလၢ Euro လၢ စံးဘှီယံၤသ့ၣ်တဖၣ်န့ၣ် အဖီခိၣ်န့ၣ်ဒီး ပှၤကွၢ်မဲာ်အဂၤတအိၣ်ဘၣ်နီၤ ဘၣ်ကွၢ်လီၤမဲာ်ခံဂၤန့ၣ်လီၤ. ဒီး Russia ဟီဒ်ဒီး ဟ့ၣ်နီၤဟ့ၣ်ခီန့ၢ်ဝဲဒၣ် North Korea န့ၣ် လၢတၢ်ကူၣ်ဘၣ်ကူၣ်သ့ technology ဘၣ်ဃးလၢ cyber ဘၣ်ဃးလၢတၢ်ပျဲထီၣ်ဝဲဒၣ်ယူဒူၣ်လဲၤဆူ အအံၤတၢ်ဂီၤတခါအံၤ အကဲဝဲဒၣ်လၢ တၢ်ဂီၤတခါအံၤလၢအဝဲသ့ၣ်ပာ်ဖျါဝဲဒၣ်လၢ video လၢအဒိလီၤဃာ်ဝဲဒၣ်မ့ၢ်နီၤ 64 shipment မ့ၢ်နီၤ transporting the million of North Korea monitor အဝဲ တၢ် video clip လၢအပာ်ဖျါဝဲဒၣ်လၢပှၤဒိလီၤဝဲဒၣ်လၢ satellite ဖျါဝဲဒၣ်ဟဲတဝီတဝီတခီတခီမ့ၢ်နီၤ. အဖီခိၣ်န့ၣ်ဒီး အဝဲန့ၣ်လီၤ မ့ၢ်ဝဲဒၣ်တၢ်ဟ့ၣ်နီၤဟ့ၣ်ခီလိာ်သး exchange ဝဲဒၣ် တၢ်ကူၣ်ဘၣ်ကူၣ်သ့ technology ဒီး cyber မနုၤမတၤ ဒီးလၢနဒုးအီၤဒီးအိၣ်တၢ်အိၣ်နီတမံၤဘၣ် တၢ်ကူၣ်ဘၣ်ကူၣ်သ့တထီၣ်ဘၣ် အဖီခိၣ်န့ၣ်ဒီး ဟ့ၣ်ဃီၤန့ၢ်ဝဲဒၣ်လၢတၢ်စုတၢ်ဝဲၤပၢတံၢ်လၢသုးတတၢတဝီန့ၣ် ဆှၢအီၤဝဲဒၣ်သုး 13000 လၢခံဒီးသံဒီးဘၣ်ဒိန့ၣ် ပတဲဝဲဒၣ်ထီၣ်ဘး 4000 လီၢ်ခံလီၤဒီး အဝဲဒၣ် North Korea က့ၤမၤပှဲၤန့ၢ်ကဒီးဝဲဒၣ် Russia ဆှၢအီၤထီၣ်ကဒီးဝဲဒၣ် 4000 သံဘၣ်ဒိအလီၢ်န့ၣ်ဒီး ဟဲက့ၤမၤပှဲၤဝဲဒၣ်ကွ့ၢ်ကွ့ၢ်လၢလဲၤဒုးစၢၤတၢ်လၢတၢ်မဲာ်ညါမ့ၢ်နီၤ. အဝဲန့ၣ်ဒီး တအိၣ်ခူသူၣ်တအိၣ်ခိၣ်လံၤဘၣ် ဖျါဝဲဒၣ်ပျီပျီရှဲရှဲလီၤ. တၢ်စုတၢ်ဝဲၤဒီးပာ်က့ၤ သုးဒီးပာ်က့ၤ အဃိသတးန့ၣ်ဒီး တၢ်ဂ့ၢ်တၢ်ကျိၤလၢ Sumy လၢအဝဲဒၣ် Russia က့ၤထီၣ်ဟံးက့ၤန့ၢ်ဝဲဒၣ်န့ၣ် တၢ်စုတၢ်ဝဲၤသ့ၣ်တဖၣ်န့ၣ် ဟဲတၢ်မၤစၢၤဒိၣ်ဒိၣ်ထၢလၢ North Korea ဒီးပၣ်ဃုာ်စ့ၢ်ကီးလၢ North Korea သုး ဒုးတၢ်သ့တသ့ ဒုးတၢ်ကျၢတကျၢ ပတသ့ၣ်ညါမးနီၤ နီၣ်ဂံၢ်မ့ၢ်အါလီၤဒ်န့ၣ် အဝဲမၤစူးထီၣ်တၢ်ဒီး မၤနၢၤတၢ်သ့စ့ၢ်ကီးဒီး ခဲကဲန့ၣ် Sumy န့ၣ် က့ၤလီၤဝဲဒၣ်က့ၤလၢအကစၢ်စုပူၤလံမ့ၢ်နီၤ လၢအဝဲဒၣ် Russia တၢ်လီၢ်တၢ်ကျဲသ့ၣ်တဖၣ်န့ၣ် ခီဖျိသးလၢ ပတဲလဲၣ် ခီဖျိသးလၢ Ukraine ဝဲလဲၣ် North Korea တၢ်မၤစၢၤအီၤန့ၣ်လီၤ. အဝဲန့ၣ်လၢပတဲဘၣ်န့ၣ်လီၤသး အဝဲဘၣ်ဃးဝဲဒၣ်လၢ North Korea တၢ်မၤစၢၤဒီး North Korea မၤစၢၤဝဲဒၣ် Russia န့ၣ် တအိၣ်ဒံၣ်အိၣ်ဒၢဒၢဘၣ်နီၤ ဖျါထီၣ်ဝဲဒၣ် confirm ဝဲဒၣ်လၢ ပကိးဝဲဒၣ် OSC နီၤ open source ဒီး Reuters တၢ်ကစီၣ်တဲဝဲ တၢ်ကစီၣ်လၢအဂၤန့ၣ် တဲဝဲစ့ၢ်ကီးဒီဒူၣ်အဃိန့ၣ် အဟးဆှဲးဝဲတသ့ဘၣ် ဒီးတဟးဆှဲးဝဲစ့ၢ်ကီးဘၣ်ဒီး မၤစၢၤတဲမၤစၢၤလီၤ. အခီၣ်ထံးခါဒုးဂ့ၢ်လိာ်ဝဲမ့ၢ်နီၤ ဘၣ်ဆၣ်န့ၣ် ခဲကဲအီၤဒုးဂ့ၢ်လိာ်ဝဲလၢၤဘၣ် ဒီးအတၢ်ဖျါထီၣ်လၢကၠီလိာ်ဒၣ်အအၢၣ်လီၤဝဲဒၣ်လီၤ ပၢတၢ်လၢသုးသ့ၣ်မတၤသ့ၣ်တၢ်ဖီၣ်န့ၢ်အီၤနီၤ ဒီးဘၣ်ဆၣ်သနာ်က့ဒီး ခဲကဲအီၤဒုးဖျါဝဲဒၣ်တခါလၢ တရူးအသုးဒိးလဲ တရူးအသုးဒိးလဲသ့ၣ်တဖၣ်န့ၣ် ဟီဒုးဒီး အမဲရကၤထံၣ်ဝဲဒၣ်ဒီး တူၢ်ဘၣ်ဝဲတမုာ်က့ဘၣ် ဒီးဘၣ်မနုၤဃိလဲၣ် ခဲကဲဒီးအမဲရကၤတရူးတဘၣ်လိာ်သးဘၣ်မ့ၢ်နီၤ သနာ်က့ဒီးသုးတဖၣ်န့ၣ် တမ့ၢ်ဟဲဝဲဒၣ်လၢပဒိၣ်ပျဲလီၤဘၣ်နီၤ ဟဲဒ်ကျိၤဒ်ကျါ ပှၤလၢအဘၣ်တၢ်ကမၣ်စံၣ်ဖျိး ပှၤလၢအအိၣ်လၢကီၢ်ပူၤသ့ဘၣ်စံၣ်အဃိန့ၣ်ဒီး ဃုကျဲဃုပိာ်ဒီးဟဲဒုးစၢၤဝဲဒၣ် Russia တၢ်အံၤန့ၣ်မ့ၢ်နီၤ အန့ၣ်တခါလၢပတဲဘၣ်နီၤသးနီၤ တၢ်ကစီၣ်တဘိအံၤ ယကထံၣ်လၢ တၢ်ကစီၣ်ခံထံၣ်သၢထံၣ်လီၤနီၤ ယတဲအီၤလၢချ့အဃိသတးန့ၣ်ဒီး ယတၢ်ဝံၤချ့က့မ့ၢ်နီၤ 23 မံးနံး ပကထံၣ်လိာ်ကဒီးသးလၢတၢ်ကစီၣ်ခဲကတဘိနီၤ တၢ်ဘျုးလီၤ.